ဂီၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တၢ်တလါညါအံၤ ပနၢ်ဟူထဲပှၤသံနီၤ, နၢ်ဟူထဲတၢ်သံတၢ်ပှၢ်လီၤ. လၢတၢ်လီၢ်လၢန့ၣ်တတီၤလၢအံၤတတီၤနီၤ, ပှၤကညီလၢပခိၣ်ပဃၢၤနီၤ, လၢပသ့ၣ်ခီၣ်သ့ၣ်ညါသ့ၣ်တဖၣ် လီၤဆူလီၤပျံၤလီၤမၢ်ကွံာ်ဝဲဒၣ်တဂၤဘၣ်တဂၤ တဂၤဘၣ်တဂၤ. အဃိသတးဒီးန့ၣ်ဒီး တၢ်တလါညါအံၤမ့ၢ်အကဲမနုၤလါလဲၣ်သ့ၣ်ညါဘၣ်နီၤ, မ့ၢ်ယဘၣ်ကိးကဒါက့ၤလၢ Black November ဘၣ်ဒီးယဆိကမိၣ်သးဒ်န့ၣ်နီၤ, ပခိၣ်ပနၢ်နီၤ ပသုးမုၢ်သံၣ်ဘိသ့ၣ်တဖၣ်န့ၣ် သံကွံာ်တဘျုးဂၤညါနီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်လၢအလီၤသးအုးဒိၣ်မးန့ၣ်လီၤနီၤ. ဒီးပတနၢ်ဟူ တၢ်မၤသးဒ်အံၤနီတဘျီဘၣ် တဲညီလိၤလိၤနီၤ, လီၤဆီဒၣ်တၢ် တၢ်တလါညါဒီးတၢ်တနံၣ်ညါအံၤန့ၣ်လီၤ. တဂီၤညါအံၤဒီး ဟံးန့ၢ်ဝဲဒၣ်တၢ်ကစီၣ်လၢ KIC နီၤ, KIC ကညီတၢ်ကစီၣ် ဝဲၤလီၢ်ခိၣ်သ့ၣ်ကွဲးလီၤဝဲဒၣ်တၢ်ကစီၣ်တခါအခိၣ်တီဒ်အံၤ, တဲဝဲဒၣ်လၢတၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်လၢဖလူ သ့ၣ်ဘီဘိကျဲ ခံခီခံကပၤ တၢ်သံတၢ်ဘၣ်ဒိဘၣ်ထံးအိၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးယဆိကမိၣ်သးလၢပှၤလၢအလူၤဃုသ့ၣ်ညါ ပှၤလၢအဖးတၢ်ကစီၣ်သ့ၣ်တဖၣ်ဒီး သုကသ့ၣ်ညါလံနီၤ, ဘၣ်ဃးဒီးတၢ်ဂ့ၢ်တၢ်ကျိၤနီၤ လၢအကဲထီၣ်ဝဲဒၣ်သးဖဲဖလူဒီးသ့ၣ်ဘီဘိကျဲသ့ၣ်တဖၣ်န့ၣ်နီၤ, မ့ၢ်တၢ်ကစီၣ်တခါလၢဒုးသးအုးပှၤအါဒံအါဂၤနီၤ လၢပပှၤကလုာ်သ့ၣ်တဖၣ်အကျါန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤဝဲဒၣ်ဖဲမဟါတနံၤ လါနိၣ်ဝ့ဘၢၣ် 23 သီ 2022 နံၣ်နီၤ, ကွဲးလီၤဝဲဒၣ်ဖဲမဟါ နီၢ်ကီၢ်ဒီးယထံၣ်လၢမဟါလံ, ဘၣ်ဆၣ်နာ်က့ဒီးခီဖျိလၢမုၢ်နၤယီၤအဃိန့ၣ်ဒီး ယတရၤလီၤဒုးသ့ၣ်ညါဘၣ်တမူတကိးသ့ၣ်တဖၣ်ဘၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဖဲမဟါ လါနိၣ်ဝ့ဘၢၣ် 22 သီ ဟါခီ 5 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် လၢမၠၣ်ဝတံၤကလံၤထံး ဂီၤလ့ၤကျဲ ဘျၢၣ်ဒိၣ်သဝီကပၤန့ၣ် တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ် လၢပယီၤသုး ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုး ပာ်ဖှိၣ်အဘၢၣ်စၢၤ ဒီးခံခီခံကပၤ တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်လၢဟီၣ်ကဝီၤ ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်အအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီဖးလး ကွဲးဖျါဝဲဒၣ်လၢနိၣ်ဝ့ဘၢၣ် 22 သီ ဟါခီလီၤ 5 နၣ်ရံၣ်ဃၣ်ဃၣ်တဲဝဲဒၣ် တၢ်လီၢ်တၢ်ကျဲခီန့ၣ်ဒီး မၠၣ်ဝတံၤကလံၤထံး ဂီၤလ့ၤကျဲ ဘျၢၣ်ဒိၣ်သဝီကပၤတဲဝဲဖဲန့ၣ်န့ၣ် တၢ်ဒုးကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် လၢပပှၤကလုာ် ပသိၣ်ဒူပာ်ဖှိၣ်သ့ၣ်တဖၣ် ဒီးပယီၤသုးသ့ၣ်တဖၣ်န့ၣ် အဘၢၣ်စၢၤတဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်လၢတၢ်သံတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်အိၣ် အဝဲန့ၣ်ဒီး ဂံၢ်ခီၣ်ထံး ဟီၣ်ကဝီၤ တၢ်ကစီၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဝဲ ကနၣ်ပၠးကွၢ် အဝဲဒၣ် ကတဲဝဲဒၣ်ဒ်လဲၣ် တဲဝဲဒၣ်ဖဲမဟါ ဘျၢၣ်ဒိၣ်သဝီ DKBA တြဲၤအိၣ်ခိးတၢ်လီၢ်လံၤကပၤန့ၣ် KNLA သုးပာ်ဖှိၣ် ဒီးပယီၤသုးအဘၢၣ်စၢၤတၢ်ဒုးကဲထီၣ် ပှၤသုးဖိလၢအလဲၤဆှၢတၢ်အီၣ်တၢ်အီ လၢတၢ်မဲာ်ညါတဖၣ် ဖဲအဝဲသ့ၣ်ဟဲက့ၤဒီးသိလ့ၣ်လၢကျဲအခါန့ၣ် အဝဲသ့ၣ်ဘၣ်ဝဲကိးဂၤဒဲးလီၤ. သံသၢဂၤအကျါ ပၣ်ဃုာ်သုးမုၣ်ခံဂၤ ဒီးဘၣ်ဒိလွံၢ်ဂၤ တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်အဃိ ခံခီခံကပၤလၢာ် တၢ်ဘၣ်ဒိဘၣ်ထံးအိၣ်လီၤ. အဂ့ၢ်န့ၣ်စံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်တခါ လၢပဖးအီၤဘျီန့ၣ်ဒီး ပသ့ၣ်ညါလီၤ. တၢ်ကစီၣ်မ့ၢ်တကွဲးဖျါဝဲဒၣ် အဝဲပှၤလၢအတအိၣ်လၢၤဘၣ်သ့ၣ်တဖၣ်အမံၤအသၣ် ဘၣ်ဆၣ်နာ်က့န့ၣ်ဒီး လၢ media ပူၤဒုးဖျါခးဟ့ခးဟိဒိၣ်မးလီၤ. လၢတၢ်ကဲထီၣ်သးသီသီန့ၣ် ယဲဒၣ်န့ၣ် ယနၢ်ဟူက့ၤ ဘၣ်ဆၣ်နာ်က့ဒီးန့ၣ်ဒီး ပကတဲတ့ၢ်မးလၢတၢ်ဖုးဘၣ်ယသးနီၤ ဖုးဖးဒိၣ်ညါ ဘၣ်မနုၤဃိသတးလဲၣ်န့ၣ်ဒီး လၢသုးမုၢ်အကျါတဂၤ ပထံၣ်ဘၣ်လိာ်သး ကတိၤသကိးဘၣ်တၢ် အဃိသတးန့ၣ်ဒီး အဝဲဒၣ် ပကတဲတ့ၢ်မး အဝဲမ့ၢ်ပှၤသးစၢ်မုၣ်တဂၤလၢ ပထံၣ်ဘၣ်လၢအဝဲအိၣ်လၢတၢ်မဲာ်ညါထီဘိလီၤ. အဃိသတးန့ၣ်ဒီး မုၢ်တနံၤပနၢ်ဟူအဂ့ၢ်ကျိၤဒံးဘျီဒီး ဘၣ်ဒိပသးဒိၣ်မးနီၤ ပတဆၢမုၢ်လၢ် လၢအဝဲဒၣ် တၢ်ကမၤအသးဒီးအီၤဒ်အံၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်မၤအသးလံ တၢ်ဂ့ၢ်န့ၣ် ကဲထီၣ်ဝဲဒၣ် တၢ်ကစီၣ်ကွဲးဝဲဒၣ်လီၤ. ဖဲအသုဝဲသ့ၣ်တဖၣ်လဲၤဆှၢတၢ်အီၣ်ဟဲက့ၤအဆၢကတီၢ်ခါန့ၣ်ဒီး ပှၤဂံၢ်ခီၣ်ထံးပှၤဟ့ၣ်တၢ်ကစီၣ်တဂၤ အဝဲ ပာ်ဖျါဝဲဒၣ်လီၤ. လၢကါတဘ့ၣ်ပူၤန့ၣ်ဒီး ပှၤဘၣ်ဒိကိးဂၤဒဲးလီၤတဲဝဲ, ဘၣ်ဆၣ်သနာ်က့ဒီးသံန့ၣ် သံဝဲဒၣ်သၢဂၤ, ဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအဒုးသးအုးပဝဲဒၣ်ပပှၤကညီဖိလၢဟီၣ်ခိၣ်ဒီတဖျၢၣ်ညါန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ပယီၤသုးအံၤ ဒ်သိးကထီၣ်ဟံးန့ၢ်က့ၤ သ့ၣ်ဘီဘိသုးကလၢၤ လၢ KNLA သုးပာ်ဖှိၣ်ထီၣ်မၤန့ၢ်ဝဲအပူၤကွံာ် လါမ့ၤ 18 သီအံၤအဂီၢ်န့ၣ် အဝဲသ့ၣ်ပာ်ဖှိၣ်ထီၣ်အသး ဒီးကရူၢ်လၢအမၤဃး တၢ်ပတုာ်တၢ်ခး သုးခိးကီၢ်ဆၢ BGF သ့ၣ်တဖၣ်န့ၣ် လီၤလၢန့ၣ်အမဲာ်ညါန့ၣ်လီၤ. လၢန့ၣ်အမဲာ်ညါ မၤအါထီၣ်ဝဲအသုးဂံၢ်ဘါလၢ social media ဖလူ သိထၣ်ကွ့ၣ် ဝံၤဘျီန့ၣ်ဒီး မှ့သိကီၢ် ဃိၣ်လူၢ် လ့က့ၣ်ကီး ကလံၤစိးတကပၤ ဒီးနုာ်လီၤထီၣ်ဒုးဝဲ KNLA သုးပာ်ဖှိၣ်အံၤ လၢသုးကျိၤသၢဘိန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ဒုၣ်ဒါသ့ၣ်တဖၣ်နီၤ တၢ်ကစီၣ်ဒုးကွဲးဝဲဒၣ်ဖျါခရၢကလာ်လီၤ. ဖျါခရၢကလာ်လီၤ ကွဲးဝဲဒၣ်အဝဲသ့ၣ် ပာ်ဖှိၣ်ထီၣ်အသးဒီးကရူၢ်လၢအမၤတၢ်ပတုာ်တၢ်ခး ကရူၢ်လၢအမၤတၢ်ပတုာ်တၢ်ခး တၢ်တခါဒီးပတယၢၤထီၣ်အမံၤလၢၤဘၣ်, ပတယၢၤထီၣ်ညီအမံၤလၢၤဘၣ်. ဘၣ်မနုၤအဃိသတးလဲၣ် ဆိကမိၣ်သးမ့ၢ်ယၢၤထီၣ်ဒီး ဘၣ်ဒိဘၣ်ထံး ပပှၤကလုာ်ကဒဲကဒဲလီၤ. တၢ်ကစီၣ်ကွဲးဝဲဒၣ်ဒ်အံၤဘျီဒီး ယဆိကမိၣ်သးလၢ ပတယာ်ဘၣ်လီၤ. ဒီးပၣ်ဃုာ်စ့ၢ်ကီးဒီး BGF မ့မ့ၢ်လၢအံၤတဖုဒၣ်ပနၢ်ပၢၢ်သ့လီၤ. တၢ်အသုဝဲ မၤသကိးတၢ်ဒီးပယီၤလၢထံလၢသီလံ. အဃိသတးဒီးန့ၣ်ဒီး ထီၣ်ဒုးဝဲဒၣ် တၢ်လီၢ်ဝံသးစူၤ သုးကျိၤန့ၣ်ခဲလၢာ်န့ၣ် အိၣ်ဝဲဒၣ်သၢဘိ လၢတၢ်ထီၣ်ဒုးအဘျီဝဲအံၤန့ၣ်လီၤ. ဒ်သိးဒီးယတဲတ့ၢ်လံအါစုအါဘျီလီၤ. အသုဝဲသ့ၣ်တဖၣ်န့ၣ် လိၣ်ဘၣ်က့ၤဝဲဒၣ်အတၢ်လီၢ်တၢ်ကျဲတတီၤအံၤဒိၣ်မး အပတီၢ်တုၤဒၣ်လဲာ်လၢတူၢ်လၢာ် အသုဝဲသ့ၣ်တဖၣ်န့ၣ် တၢ်စုကဝဲၤအါအါဂီၢ်ဂီၢ်, တူၢ်လၢာ်အသုးမုၢ်သံၣ်ဘိသ့ၣ်တဖၣ်န့ၣ် အသးသမူအါအါဂီၢ်ဂီၢ်, သံအါအါဘၣ်ဒိအါအါ, ဟဲခးလီၤတၢ်လၢကဘီယူၤန့ၣ် အဘျီသ့ၣ်တဖၣ်အဘျီလီၤ. မၤပှၤတန့ၢ်ဘၣ်, ဂုာ်ကျဲးစၢးဝဲဒၣ်လၢကျဲအဘိသ့ၣ်တဖၣ်အဘိလီၤ. အဃိသတးဒီးန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါက့ၤ ပသုးမုၢ်သံၣ်ဘိ လၢအတီဒီးအတၢ်အၢၣ်လီၤသ့ၣ်တဖၣ်လၢကဟုကယာ်က့ၤ အပှၤကမျၢၢ်အတၢ်လီၢ်တၢ်ကျဲသ့ၣ်တဖၣ်အံၤကိးနီၢ်ဂၤဒဲးလီၤ. ပတတဲလၢၤဘၣ်. မ့ၢ်ဖဲလဲၣ်တဖုလဲၣ် ဖဲလဲၣ်တဖုလဲၣ်သ့ၣ်ညါဘၣ် ပှၤလၢအတြီဆၢဒုၣ်ဒါသ့ၣ်တဖၣ်န့ၣ်ဒီး ပစံးထီၣ်ပတြၢၤအသုဝဲ ပယူးယီၣ်ပာ်ကဲအသုဝဲသ့ၣ်တဖၣ် ကိးဂၤလၢသူၣ်လၢသးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲကျိဖးဒိၣ်ကျိဖိဒု ပနၢ်ဟူကိးမုၢ်နံၤဒဲးလီၤ. ပယီၤသုးအံၤ နုာ်လီၤအိၣ်လၢ DKBA ဟီၣ်ကဝီၤ ဒီးဟးဆှၣ်တၢ်လၢဝီၤလ့ၤကျဲတကပၤန့ၣ် မ့ၢ်လၢ DKBA ဒီး BGF အသိလ့ၣ်ဟးထီၣ်က့ၤလီၤအိၣ်အဃိ ပယီၤသုးဟဲပၣ်ဃုာ်လၢအဝဲသ့ၣ်သိလ့ၣ်အပူၤအိၣ်မ့ၢ်နီၤ ဘၣ်ပျံၤစ့ၢ်ကီးလၢ ကဘီယူၤကဟဲတ့ၢ်လီၤမ့ၣ်ပိၢ်အဃိ သဝီဖိတဖၣ်ဘၣ်ဟဲစံၣ်အိၣ်လၢသူမှဲကျိကၢၢ်နံၤအံၤလီၤ. အဂ့ၢ်န့ၣ် သ့ၣ်ဘီဘိလီၢ်ကဝီၤကမျၢၢ်တဂၤစံးဝဲန့ၣ်လီၤ. ခီဖျိလၢတဲဝဲဒၣ်တၢ်လီၢ်အဝဲန့ၣ် ဒ်တၢ်ကစီၣ်ကွဲးဝဲဒၣ်အသိးလီၤနီၤ, တမ့ၢ်လၢ ယအဲၣ်ဒိးပာ်ဖျါဆဲးအဲးအဝဲဒၣ်နီတဖုဘၣ်. တၢ်ကစီၣ်ကွဲးဝဲဒၣ်လၢ DKBA ဒီး BGF သ့ၣ်တဖၣ်န့ၣ် အသုဝဲဟးထီၣ်ဟးလီၤ, ဟးထီၣ်ဟးလီၤဝဲဒၣ်သ့, အဃိသတးန့ၣ်ဒီး ပယီၤသုးသ့ၣ်တဖၣ်န့ၣ် တဲဝဲဒၣ် ဟဲပၣ်ဃုာ်ဝဲဒၣ်လၢပှၤသ့ၣ်တဖၣ်န့ၣ်အကျါန့ၣ်လီၤ. ပယီၤသုးအတၢ်ဟဲပၣ်ဃုာ်လၢ အဝဲဒၣ်ပှၤသ့ၣ်တဖၣ်အကျါန့ၣ်ဒုးလီၤတံၢ်လီၤ. တမ့ၢ်လၢကဟဲ လၢအဂ့ၤဘၣ်, အိၣ်ဒၣ်တၢ်ကဟဲကွၢ်ဟုၣ်ကွၢ်စူၣ်ဝဲဒၣ်ပတၢ်အိၣ်သးသ့ၣ်တဖၣ်အဃိသတးန့ၣ်ဒီး ယဆိကမိၣ်သးလၢ အဝဲအံၤလၢပဝဲဒၣ်တကပၤ ပကဘၣ်မၤဃံးထီၣ်က့ၤပတၢ်ဘံၣ်တၢ်ဘၢတစဲးဖိန့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ် ဒ်တၢ်အိၣ်သးလၢတကီခါခဲအံၤအသိး လၢ KNU ကညီဒီကလုာ်စၢဖှိၣ်ကရၢသုးက့ဃုဟီၣ်ကဝီၤ မၠၣ်ဝတံၣ် ကလံၤထံးလီၢ်ကဝီၤဃုာ်ဒီး ကၠၤအ့စ့ၣ်ကၠံ ဃိၣ်သၢဖျၢၣ် ကီးတရံးမၠၣ်ဝတံၣ် ဝီၤလ့ၤလီၢ်ကဝီၤတဖၣ်အပူၤန့ၣ် ခီဖျိပယီၤသုးအံၤ မၤဝဲတၢ်ထီၣ်ဒုးလၢကဘီယူၤ ခးလီၤကျိဖးဒိၣ်ဒီး လၢပျီပူၤစ့ၢ်ကီး အဝဲသ့ၣ်ပာ်ဖှိၣ်ထီၣ်အသးဒီး BGF မၤဝဲဒုးယၤတၢ်ဟူးတၢ်ဂဲၤဟဲအါထီၣ်အဃိ လီၢ်ကဝီၤကမျၢၢ်ဘၣ်ဃ့ဘှံးဟးဖျိး အနီၣ်ဂံၢ်ဟဲအါထီၣ်ဝဲအဂ့ၢ်န့ၣ် ပှၤလၢအမၤစၢၤပှၤဃ့ဘှံးဟးဖျိးတဖၣ်စံးဝဲန့ၣ်လီၤ. အဝဲအံၤန့ၣ်ဒီး တၢ်ဒုးတၢ်ယၤကဲထီၣ်အလီၢ်ဒုးလီၢ်တံၢ်လီၤ. ပှၤလၢအဘၣ်စံၣ်မှံဟးဖျိးဒီးမ့ၢ်ဝဲဒၣ် ပှၤသဝီဖိသ့ၣ်တဖၣ်လီၤ. အဃိသတးန့ၣ်ဒီး လၢသုးက့ဃုဟီၣ်ကဝီၤ ဖဲအံၤန့ၣ် ကွဲးဝဲဒၣ်လီၤ. မြဝတီ ကလံၤထံး လီၢ်ကဝီၤဃုာ်ဒီး ကးအ့စ့ၣ်ကၠံ ဃိၣ်သၢဖျၢၣ် ကီးတရံး မြဝတီ ဂီၤလ့ၤလီၢ်ကဝီၤ တၢ်သ့ၣ်တဖၣ်န့ၣ် ပယီၤမၤဝဲဒၣ်တၢ်ထီၣ်ဒုး ဒုးလၢကဘီယူၤဒီးဒုး ဒုးလၢခိခိၣ်ဒီးဒုး ခးကၠိလီၤကျိဖးဒိၣ်ဒီးခးလီၤ မၤဝဲဒၣ်အမံၤမံၤအမျိုးမျိုး သူ drone ဒီးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်သဝီဖိသ့ၣ်တဖၣ်န့ၣ် ဘၣ်စံၣ်တၢ်ဒုးအနီၣ်ဂံၢ်ဟဲအါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢဘၣ်တၢ်ကွဲးဝဲဒၣ်ဖဲမဟါတနံၤ ဒီးယဟံးန့ၢ် ယဟဲဖးပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. အဃိသတးဒီးန့ၣ်ဒီးအဝဲအံၤ ပကဘၣ်ကွၢ်ထံနီၤ ဆိကမိၣ်က့ၤတၢ်လၢပသိၣ်ဒူသ့ၣ်တဖၣ်အဂီၢ်တစဲးဖိ, ယဆိကမိၣ်သးလၢယမ့ၢ်ချုးတနံၤဒီး ယကဘၣ်လဲၤလၢတၢ်လီၢ်လၢအဘူးဖဲန့ၣ် ယတနုာ်လီၤလၢကညီကီၢ်ဘၣ်, ယသ့ၣ်ညါလၢတၢ်ဘၣ်ယိၣ်အိၣ် ယကမၤဖဲထံဆၢကီၢ်ဆၢလီၤ. မ့ၢ်ဘၣ်လဲၤထံၣ်လိာ်သးဒီးအဝဲဒၣ် ပှၤခိၣ်ပှၤနၢ် မ့ၢ်ဘၣ်တၢၣ်ပီၣ်တၢၣ်ပီသကိးဒီး ကလဲၤသံကွၢ်ပၠးကွၢ် တၢ်အိၣ်သးမ့ၢ်မၤသးဒ်လဲၣ်ခီလဲၣ်နီၤ. တဂီၤညါအံၤဒီး မ့ၢ်ဝဲဒၣ် KIC အတၢ်ကစီၣ်လၢယဟံးန့ၢ် ဒီးယဟဲဖးပၠး ဒုးထံၣ်ဒုးနၢ်ဟူ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.